ဂီၤနံၤဟါလၢအဂ့ၤကိးဂၤလီၤနီၤ. ယကတဲကဒီးဝဲဒၣ်တၢ်လၢပျၢၤတဖျၢၣ်နီၤ. တၢ်လၢပျၢၤတဖျၢၣ်ဒီးမ့ၢ်ဝဲဒၣ်တၢ်လၢပျၢၤလၢအမုာ်တဖျၢၣ်ယဲလီၤနီၤ. ပှၤလၢကနၣ်ညီနုၢ်တၢ်လၢပျၢၤန့ၣ် အဝဲဒၣ်အကဆိကမိၣ်ဒၣ်လၢ အမ့ၢ်ဝဲဒၣ်တၢ်လၢပျၢၤခံဖျၢၣ်ဒီး ဟဲက့ၤပာ်ဖှိၣ်က့ၤသးတဖျၢၣ်ဃီလီၤနီၤ. နီၢ်နီၢ်တခီန့ၣ် တၢ်လၢပျၢၤတဖျၢၣ်န့ၣ် ဟဲဝဲဒၣ်လၢတရူးကီၢ်က့လီၤနီၤ. အဝဲဒၣ်တရူးတၢ်လၢပျၢၤတဖျၢၣ်အံၤန့ၣ် ယကနၣ်မုာ်ဂ့ၤမးက့နီၤ. တဲဝဲဒၣ်ဖိၣ်ဃဲမုၣ်ဖိဒီးညၣ်ဃံနီၤ, ညၣ်ဃံအထူနီၤ. တဲဒၣ်န့ၣ် တၢ်တဲအိၣ်ဝဲဒၣ်တဘျီနီၤ, ဝ့ၢ်ဖိအိၣ်ဝဲဒၣ်တဖျၢၣ်ဒၣ်နီၤ. ဝ့ၢ်ဖိတဖျၢၣ်န့ၣ်ဒုး အတဘၣ်ဝဲဒၣ်တၢ်ပၢအီၤလၢစီၤပၤဒံးဘၣ်နီၤ. အပၢလီၤသးတဂၤန့ၣ်လီၤ. ပၢလီၤသးတဂၤန့ၣ် အမၤသးဒ်သိးလၢ အသုမၤအီၣ်ဆၣ်ဒ်သိးလၢကဲတမျၢ်ယံလီၤ ပှၤတဖှဲးန့ၣ်နီၤ. ဒ်သိးစီၤပၤပျဲၢ်သ့ၣ် ပှၤဆါတၢ် ပှၤဟးကူၣ်ဟးတ့တၢ်နီၤ. မ့ၢ်ဟဲဘၣ်ဖဲအသုအိၣ်တခွဲတခီန့ၣ် အသုတမျၢ်ဝဲဒၣ်ကိးဂၤလီၤနီၤ. တမျၢ်လီၤန့ၢ်ဝဲတၢ်ထူးတၢ်တီၤလီၤဒီး အသုသူအီၣ်သးသမူယဲလီၤမးနီၤ. လုၢ်လီၤအီၣ်သးသမူဖဲန့ၣ်လီၤနီၤ. ဒီးတမျၢ်အခိၣ်န့ၣ်ဒုး တၢ်အိၣ်ဝဲဂ့ၤတစဲးဖိသ့နီၤ. ဒီးဖဲန့ၣ်ဘျီဒီး အမါအိၣ်ဝဲဒၣ်ခံဂၤတဲဝဲဒၣ်. မါအိၣ်ဝဲဒၣ်ခံဂၤဒီး အမါလၢ အမါသးပှၢ်တဂၤန့ၣ် အတၢ်သူၣ်ဂ့ၤသးဝါဂ့ၤမးနီၤ. မ့မ့ၢ်လၢအမါဖိသၣ်တဂၤန့ၣ်ဒုး အတၢ်သးတဂ့ၤဒိၣ်ဒိၣ်ဘၣ်. အမါဖိသၣ်န့ၣ် အသးအံၤန့ၣ်ဆူၣ်အဆဲရဲကဲကဲန့ၣ်မး. ဆဲရဲဖးဒိၣ်ညါနာ်က့သ့ၣ်အိၣ်ဒၣ်လၢ အကဲပှၤမါဖိသၣ်ယဲန့ၣ်ဒုးဒီး အဝဲ ဆဲရဲဒိၣ်ဒိၣ်တဘူးက့ဘၣ်န့ၣ်နီၤ. ဘျီအိၣ်ယံာ်ယံာ်န့ၣ် တဲဒၣ်အမါသးပှၢ်န့ၣ် အတၢ်သံဝဲဒၣ်နီၤ. အသံဝဲဒၣ်န့ၣ် တၢ်အမါသးပှၢ်န့ၣ်အိၣ်ဒၣ်လၢအဖိမုၣ်တဂၤ, အမါဖိသၣ်န့ၣ်အိၣ်ဒၣ်လၢအဖိမုၣ်တဂၤဒီး အမါသးပှၢ်န့ၣ် တၢ်သံဝဲဒၣ်ဘျီဒီး အဖိမုၣ်တဂၤန့ၣ်ဒီးအိၣ် ဖိၣ်ဃဲဝဲဒၣ်လၢအပၢ်န့ၣ်နီၤ, ဘၣ်အိၣ်ဝဲဒၣ်လၢအမိၢ်ယၢ်န့ၣ်လီၤနီၤ. အပၢ်န့ၣ်မ့ၢ်ပှၤလၢအဒုးတၢ်ဖျဲးဂၤမးဒၣ်န့ၣ်, ဒ်သိးကျီနးကျီဘီန့ၣ်ဖျဲးမးနီၤ, ဒီးကသ့ၣ်န့ၣ် ဒီးကသ့ၣ်န့ၣ် တၢ်အိၣ်လၢကသ့ၣ်လိၤန့ၣ် ဖးယံာ်ဖးယီၤနာ်က့သ့ၣ်တလီၤတဲာ်ဘၣ်နီၤ. အဖျဲးဂၤမး အဃိန့ၣ်ဒီး ဘၣ်တဘျီတခီၣ်န့ၣ်နီၤ, ဘၣ်တဘျီတခီၣ်လဲၤဘၣ်ဝဲဒၣ်တနံၤန့ၣ်နီၤ, စီၤပၤပျဲၢ်အိၣ်ဒၣ်တဂၤနီၤ, အဒုးတၢ်သ့မးယံလီၤတဂၤန့ၣ်, ဘၣ်ဟဲဘၣ်တီၤလီၤဒီး အသုဒုးလီၤသးခံဂၤလီၤနီၤ. ကျီသးလၢကသ့ၣ်ဃိန့ၣ် ကျီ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 န့ၣ်, ဝီဖိဒိၣ်န့ၣ် ဆၢထၢၣ်ကွၢ်လဲၤလိၤနီၤ, ဆၢထၢၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်တမျၢ်ခိၣ်လဲၤလိၤလီၤ. ဒီးဖဲန့ၣ်ဘျီတကၠိၢ်ဖိလီၤဒီး စီၤပၤပျဲၢ်န့ၣ် ကီၢ်လီၤဘျးအံၤလီၤနီၤ, စီၤပၤပျဲၢ်န့ၣ်သံလီၤနီၤ. ဖဲမ့ၢ်လီၤဝဲတဝီဖိန့ၣ်သးခုညါနီၤ, ကိးပသူကိးပတီၤန့ၣ်, သးခုလၢအခိၣ်တဂၤနၢၤဒၣ်နီၤ. နာ်က့သ့ၣ်န့ၣ် အခိၣ်တဂၤတကၠိၢ်ဖိလီၤအလီၤက့လီၤနီၤ. ဖဲမ့ၢ်လီၤဒီး အကဲဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢအသုဂီၢ်တခါက့လီၤနီၤ. ခဲအံၤဒုးအခိၣ်တအိၣ်လၢၤဘၣ်နီၤ, အိၣ်ဝဲဒၣ်လၢအပျဲၢ်လီၤ. စးလၢအခိၣ်တအိၣ်ဘၣ်ဘျီ စီၤပၤန့ၣ် ဟဲပၢဝဲဒၣ်အသုဝ့ၢ်လီၤနီၤ. အပၢဝဲဒၣ်အသုဝ့ၢ်တဝ့ၢ်န့ၣ်ဘျီဒီး အသုဘၣ်ဟ့ၣ်ဝဲဒၣ်တၢ်ခိတၢ်သွဲဒ်သိး ပှၤဝ့ၢ်ဖိလၢအဂၤန့ၣ်လီၤနီၤ. ဘျီအသုအိၣ်ဝ့ၢ်ပူၤန့ၣ် အလုၢ်အလၢ်အိၣ်ဝဲဒၣ်တခါလၢ တနံၣ်တဘျီန့ၣ် အဝဲအသုမၤဘူၣ်မၤပှဲၤနီၤ. မၤဘူၣ်မၤပှဲၤန့ၣ် ပှၤမုၣ်ကနီၤန့ၣ် အဘီၣ် အတၢ်အိၣ်မ့ၢ်ဂ့ၤ တအိၣ်ဘၣ်မ့ၢ်ဂ့ၤနီၤ, အနီၢ်ဖှီၣ်နီၢ်နးမ့ၢ်ဂ့ၤ, ကဲတထ့ဖိမုၣ်မ့ၢ်ဂ့ၤန့ၣ် အဝဲဘၣ် အကူအီၣ်ကၤအီၣ်တၢ်ဂ့ၤဂ့ၤနီၤ. ဘျီအဝဲသုလဲၤဂ့ၤကရံၣ်လီၤဖိသၣ်ခွါသ့ၣ်တဖၣ်န့ၣ်မးနီၤ, လဲၤမၤမုာ်မၤပျီၢ်သးန့ၣ် ဒီးဖဲန့ၣ်ဘျီန့ၣ်နီၤ, တုၤမ့ၢ်လၢအပၢ်တအိၣ်လၢၤဘၣ်ဘျီန့ၣ်နီၤ, အဝဲ ဖိၣ်ဃဲမုၣ်ဖိန့ၣ် အဝဲ အမိၢ်ယၢ်မၤနၢၤအီၤဒိၣ်မးနီၤ. မိၢ်ယၢ်မၤနၢၤအီၤ တမၤနၢၤအီၤဘၣ်န့ၣ် ကူကၤန့ၣ် တၢ်ယၢ်လံ တၢ်တဟ့ၣ်လီၤလၢအသီဘၣ်နီၤ. မ့ၢ်ဖိမုၣ်ဒီး မၤနၢၤဝဲဒၣ်ဆံးပုၢ်ဆံးကၤလၢအဂ့ၤလီၤနီၤ. အဖိမုၣ်န့ၣ် တမၢဝဲဒၣ်ဘၣ်နီၤ, မၢနၢၤအီၤဝဲဒၣ်လၢ အဝဲဒၣ်ဖိၣ်ဃဲမုၣ်ဖိဧါလီၤနီၤ. အမၢနၢၤအီၤတကးဒံးဘၣ် ဘၣ်ဘျီဘၣ်ဒီး လီၤဂာ်ဆၢဝဲဒၣ်လၢတၢ်ဆၢသံဝဲဒၣ်လီၤနီၤ, ကူၣ်သံဝဲဒၣ်န့ၣ် တဲဒၣ် ထံ နိၣ်ဝဲဒၣ်တနိၣ်န့ၣ်နီၤ, အဝဲမၢဝဲဒၣ်ဖိၣ်ဃဲမုၣ်ဖိန့ၣ် လဲၤလီၤဒၢထံဖဲလီၤတဲဝဲ. နိၣ်တဖျၢၣ်န့ၣ် အဝဲပှၤပိာ်မုၣ်လီၤအုးသံဖဲန့ၣ်ခံဂၤလံနီၤ. နာ်က့သ့ၣ်ဖိၣ်ဃဲမုၣ်ဖိန့ၣ် လဲၤဒၢဝဲဒၣ်ဖဲန့ၣ်ထီဘိလီၤတဲ, ဒၢဒၢဝဲဒၣ်လီၤဒီး ဘၣ်တနံၤတခီန့ၣ်နီၤ, အဘျၢဒံးဝဲဒၣ်လၢညၣ်တဖိတဘ့ၣ်တဲဝဲ. ညၣ်တဖိတဘ့ၣ်န့ၣ်ဂ့ၤမး အကဘျံးန့ၣ်ဘီဂ့ၤမးတဲဝဲ, အမဲာ်ချံသ့ၣ်န့ၣ် လီၤဂာ်ဒ်သိးထူန့ၣ်လီၤ, တၢ်ဘီဂ့ၤမးတဲဒၣ်နီၤ, လီၤအဲၣ်မး မဲာ်ချံကျိၣ်ကျိၣ်န့ၣ်. အဃိန့ၣ် အဝဲတကိးတအိၣ်ဝဲနီၤ, အိၣ်ဒၣ်န့ၣ် ပှၤမၤနၢၤမၤဃီ, ပှၤမၤနၢၤမၤဃီက့ၤဘျီဒီး အဝဲအတကိးတအိၣ်ဘၣ်ဘျီဒီး အဝဲပာ်တကိးညီလၢညၣ်ဖိတဘ့ၣ်လီၤနီၤ. ဘျီဝဲဟဲက့ၤပာ်လီၤညီလၢအဝဲဒၣ်ဟု အကဲလီၤသိးကပၢၤကဘုးဖိတဖျၢၣ်အပူၤနီၤ, ဘျီဘုၣ်ဝဲဒၣ်ဖဲန့ၣ်လီၤနီၤ. ဘုၣ်ဝဲဒၣ်န့ၣ် ဘၣ်ဘျီဝဲဟ့ၣ်အီၤမ့ၤန့ၣ်တအါဘၣ်န့ၣ်နီၤ, အဝဲဟ့ၣ်အီၤဝဲညၣ်ဖိဘ့ၣ်န့ၣ်လီၤနီၤ. ဘၣ်ဘျီအကစၢ်န့ၣ် အကစၢ်န့ၣ်တအီၣ်ဘၣ်မ့ၤဘၣ်ဆိနီၤ, အညၣ်ဖိဘ့ၣ်မ့ၢ်အီၣ်ဘၣ်မ့ၤကဲလီၤ. ဘျီဘုၣ်ဘုၣ်ဒၣ်လံအတၢ်ဒိၣ်လံဒီး တၢ်ဒိၣ်ဘျီဒီး အအိၣ်ဖဲတၢ်ဖျၢၣ်ပူၤဒီးတကြီလၢၤဘၣ်တဲဝဲ. ဘျီဝဲဖဲ အဟံၣ်ဃၢၤန့ၣ်အိၣ်ဒၣ်လၢ ကမျၢၢ်ဖိတဖျၢၣ်က့နီၤ. အိၣ်လၢကမျၢၢ်ဖိတဖျၢၣ်လီၤဒီး အဝဲလဲၤပျၢ်လီၤဒၣ်ဖဲန့ၣ်လီၤနီၤ. အမဲာ်ချံန့ၣ် အလဲၤတဲဝဲဒၣ်လၢညၣ်ဖိဘ့ၣ်န့ၣ်ထီဘိလီၤတဲနီၤ, ညၣ်ဖိဘ့ၣ်န့ၣ်ခါဒုး ခါနံၣ်ဒုးအတၢ်ဒိၣ်ထီၣ်လံနီၤ, တၢ်ဘီကလဲာ်ဂ့ၤမး, မဲာ်ချံန့ၣ်ကျိၣ်ကျိၣ်ဘီဘီဂ့ၤမးနီၤ. အဝဲလဲၤတဲတကိးဝဲဒၣ်လၢညၣ်ဖိဘ့ၣ်န့ၣ်နီၤ, လဲၤကွၢ်ဝဲညၣ်ဖိလဲၤဒုးအီၣ်ဝဲဆၣ်န့ၣ်နီၤ. ဖဲန့ၣ်န့ၣ် အဝဲ အမိၢ်ယၢ်ဒုးကွၢ်ဟုၣ်အီၤမးမးလီၤနီၤ. ကွၢ်ဟုၣ်ဒီး အဝဲ ဖိၣ်ဃဲမုၣ်ဖိတဂၤဒီး အန့ၢ်တကိးလၢညၣ်တဘ့ၣ်ဒီး အဝဲတၢ်ဖံးတၢ်မၤန့ၣ် ဘၣ်ဘျီ အတကျၢၤတၢ်ဖံးတၢ်မၤဒိၣ်ဒိၣ်ဘၣ်တဒၣ်, အဃုဝဲတၢ်ကမၣ်န့ၣ်သၢ ဘျီ သးကဘၣ်ကူၣ်အီၣ်ညၣ်ဘ့ၣ်လီၤနီၤ. ဘျီဖဲ ဖိၣ်ဃဲမုၣ်ဖိလဲၤဃုဒၢၣ်ထံလၢ အဝဲဒၣ်ဖဲချၢးဖျၢၣ်န့ၣ်နီၤ. ဘျီဝဲလဲၤကိးဒၣ်လီၤနီၤ, လဲၤကိးညၣ်ဖိန့ၣ် ညၣ်ဖိတဟဲထီၣ်ဘၣ်နီၤ. ညၣ်ဖိန့ၣ်အိၣ်ညါ အဝဲဒၣ် ကလဲၤကမျၢၢ်ဖျၢၣ်န့ၣ်နီၤ, ထံန့ၣ်ဆံတ့ၢ် ညၣ်ဖိဘ့ၣ်န့ၣ်အိၣ်လၢအဝဲဒၣ်ကမျၢၢ်ခံဒးန့ၣ် တဟဲထီၣ်ဘၣ်, တကနၣ်ဃုာ်တၢ်ဘၣ်. ဘျီဘၣ်ထုးအီၣ်တၢ်ကူၣ်လီၤဝဲန့ၣ်ဒုး, ဘျီထုးအီၣ်တၢ်ကူၣ်လီၤဒီး ဟ့ၣ်လီၤဝဲဒၣ် ဖိၣ်ဃဲမုၣ်ဖိန့ၣ် အဆ့ကၤတစိၢ်နီၤ. ဆ့ကၤန့ၣ်မ့ၢ်လၢညၣ်ဂ့ၤတဒိၣ်ဘၣ်နီၤ, ညၣ်သွဲသွဲလီၤ. ဘျီတဲဝဲဒၣ်န့ၣ်, တဲဒၣ်အံၤန့ၣ် သးဟ့ၣ်လီၤနၤဆ့ကၤတစိၢ်နီၤ, နမ့ၢ်အဲၣ်ဒိးလဲၤဟးလၢနမုၢ်ဂၤဖါတံၢ်အိၣ်န့ၣ် တဲဝဲလဲၤဟးသ့နီၤ, လၢနပၢ်နမိၢ်အဆွေမျိုးအိၣ်တပၤပၤမးတဲဝဲ. ဘျီဖိၣ်ဃဲမုၣ်ဖိန့ၣ် တၢ်သ့ၣ်နီၣ်ဘၣ်မုၢ်တခွါမုၢ်ဂၤဖါတံၢ်ယဲနီၤ, ဝဲသးခုဒိၣ်မး, တဖိဘျ့ၣ်လီၤဝဲဒၣ်ဆ့ကၤလီၢ်လံၤဖီဃးလၢ ဃးနူဃးနါတစိၢ်န့ၣ်ဘျီဒီး ကၤထီၣ်ဝဲဆ့ကၤသီတစိၢ်န့ၣ်လီၤနီၤ. ဒီးဖဲန့ၣ်ဘျီဝဲလဲၤဝဲဒၣ်လၢအမုၢ်ဂၤဖါတံၢ်အိၣ်န့ၣ်နီၤ, လဲၤဟးအိၣ်တကိးဝဲဒၣ်မုၢ်ဂၤဖါတံၢ်န့ၣ်လီၤနီၤ. ဒီးလဲၤဟးလီၢ်ခံန့ၣ် ပှၤသိးထီၣ်က့ၤအဆ့ကၤလံနီၤ. အမိၢ်ယၢ်န့ၣ်မၢဝဲဒၣ်အဒ့မုၣ်တဂၤန့ၣ် တၢ်သိးထီၣ်ဝဲဒၣ်ဆ့ကၤဘျီဒီး လဲၤကိးထီၣ်ဝဲညၣ်ဖိဒီး ညၣ်ဖိဧါန့ၣ်ကွၢ်, ညၣ်ဖိဒီးကွၢ်ဝဲဒၣ်ဒီးဆ့ကၤစိၢ်န့ၣ်နီၤ, ကွၢ်နီၣ်ဝဲဘၣ်ဒီးဟဲထီၣ်ဒၣ်န့ၣ် ညၣ်ထူတဘ့ၣ်န့ၣ်ဟဲထီၣ်ဘျီဒီး ပှၤဖီၣ်န့ၢ်ဘျီဒီး ပှၤက့ၤဖီဝဲဒၣ်န့ၣ်နီၤ. ပှၤက့ၤဖီပှၤအီၣ်ညၣ်လၢကၠီတဒၣ်န့ၣ်, အဃံအီၤဒ်န့ၣ် အဝဲလဲၤကူၣ်လီၤဝဲဒၣ်လၢ ကမျၢၢ်နံၤန့ၣ် အဝဲဒၣ် အအိၣ်လၢသ့ၣ်တခိၣ်နီၤ, သ့ၣ်တခိၣ်န့ၣ် ခီၣ်ထံးန့ၣ် အဝဲကူၣ်လီၤဘၢဝဲဒၣ်ဖဲန့ၣ်, အသးဝဲဒၣ်လၢဖိၣ်ဃဲမုၣ်ဖိကဟးက့ၤထံၣ်တၢ်မးနီၤ. ကူၣ်လီၤဘၢဖဲန့ၣ်ဘျီဒီး ဖိၣ်ဃဲမုၣ်ဖိဒီး လဲၤဟးအိၣ်တကိးဝဲအမုၢ်ဂၤဖါတံၢ်ဘျီဟးက့ၤဘျီဒီး အဝဲတဖိလဲၤထံၣ်အီၤလၢညၣ်အိၣ်လီၤနီၤ. လဲၤကိးဝဲညၣ်တဘ့ၣ်န့ၣ် ညၣ်တဟဲထီၣ်လၢၤဘၣ်နီၤ. ကိးကိးဝဲဒၣ်ဖးယံာ်န့ၣ် တၢ်တဟဲထီၣ်လၢၤဘၣ်ဘျီဒီး သ့ၣ်ညါဝဲဒၣ်လံ ညၣ်တဘ့ၣ်ဒီးတအိၣ်ဖဲန့ၣ်လၢၤဘၣ်နီၤ. အဝဲလဲၤတံၢ်ညါလၢတၢ်ခဲကျါလၢသ့ၣ်ကျါဝၣ်ကျါန့ၣ်နီၤ. ခဲအံၤဒီးအတကိးညၣ်တဘ့ၣ်ဒီးတၢ်တအိၣ်လၢၤဘၣ်နီၤ. အဝဲလဲၤပာ်တကိးကညီလၢသ့ၣ်ထူၣ်ဝၣ်ထူၣ်လီၤနီၤ. အဝဲလဲၤထံၣ်နီၤဖီၣ်ဝဲန့ၣ်ဧါ သူၣ်ဘၣ်ဒိသးဘၣ်ဒိန့ၣ်နီၤ. ဒီးဖဲန့ၣ်တဖျးမဲာ်န့ၣ်နီၤ, အဝဲဟဲဖျါလၢဖုသးပှၢ်တဂၤနီၤ. ဟဲဖျါလၢဖုသးပှၢ်ကူတၢ်ဝါကၤတၢ်ဝါတဂၤနီၤ. တၢ်တဲအီၤန့ၣ်နီၤ, နညၣ်ဖိ နညၣ်ထူတဘ့ၣ်န့ၣ်ဒုး နမိၢ်ယၢ်အီၣ်ဝဲနတၢ်လံနီၤ, လဲၤကူၣ်လဲၢ်အီၣ်နတၢ်လံတဲဝဲ. ခဲအံၤန့ၣ် အဝဲအဃံန့ၣ်အိၣ်ဒၣ်လၢသ့ၣ်တထူၣ်န့ၣ် အခီၣ်ထံးန့ၣ်တဲဝဲ, အတၢ်လဲၤကူၣ်လီၤဘၣ်ဘၢဝဲဒၣ်ဖဲန့ၣ်လီၤနီၤ. လဲၤကူၣ်ထီၣ်န့ၢ်က့ၤအီၤတဒၣ်နီၤ, လဲၤကူၣ်ထီၣ်န့ၢ်က့ၤဘျီဒီးက့ၤ ပာ်ဃာ်ခူသူၣ်လၢနလီၢ်မံအဖီလာ်န့ၣ်နီၤ. ဘျီ ဖဲန့ၣ်လီၤအဝဲသးမုာ်ထီၣ်က့ၤနီၤ, အဝဲတဖိလဲၤကူၣ်ထီၣ်ဝဲဒၣ် ညၣ်ဃံတခါန့ၣ်နီၤ. အတၢ်ဟဲကဲထီၣ်သးလၢညၣ်ဃံထူအီၤနီၤ, ကဲထူ ညၣ်ဃံအကဲထူဒီဘ့ၣ်လီၤနီၤ. ဖ ဖဲလီၤဒုး အဝဲတဖိးက့ၤဖးဃုသူၣ်ဒၣ်လၢ အလီၢ်မံဖီလာ်န့ၣ်နီၤ, တၢ်သးပှၢ်န့ၣ်တဲအီၤတဲဝဲ, နမ့ၢ်လိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ်နီၤ, တဲဝဲဃ့တၢ်လၢညၣ်ဃံတခါန့ၣ်ဒီး အကဟ့ၣ်နၤလီၤနီၤ. ဖဲလီၤဒုး တဘျီတခီၣ်န့ၣ် အဝဲတဘျီတခီၣ်ဝဲ အါတက့ၢ်လၢအမိၢ်ယၢ်ဟ့ၣ်အီၤမ့ၤတဘျဲဘၣ်လီၤဒၣ်ဧါ. ဘျီဝဲဃ့အီၣ်ဝဲဒၣ်တၢ်အီၣ်တၢ်အီနီၤ, ကသူဟီၣ်ဘီၣ် ကိၣ်ဖိနီဖိ, အဝဲတၢ်ထံဆၢသ့ၣ် အဝဲဃ့အီၣ်ဝဲဒၣ်န့ၣ် တၢ်ဟ့ၣ်အီၣ်လဲၤလိၤလီၤနီၤ. ဖဲလီၤဒုး အတဘၣ်ကီဘၣ်ခဲဒိၣ်လၢၤဘၣ်. ဘျီယံာ်ယံာ်ဘျီဝဲဃ့ညီလၢကူကၤလၢအဂ့ၤဂ့ၤတစိၢ်ယံၤလီၤနီၤ. ဘျီတၢ်ဟ့ၣ်လီၤနီၤ. ဘျီယံာ်ယံာ်ဘျီဃ့ဝဲဒၣ်လၢပသံးနၢ်ဒံးတၢ်ကယၢကယဲသးသ့ၣ်တဖၣ်နီၤ. ယံာ်ဘျီဃ့ဒၣ်လၢခီၣ်ဖံးနီၤ. ဃ့ဒၣ်န့ၣ်ပှၤအကူကၤဒိၣ်န့ၣ်ဂ့ၤမးနီၤ, တၢ်မၤဃူမၤဃံးဒိၣ်န့ၣ်တၢ်ဂ့ၤမး. အဝဲဃ့န့ၢ်ဝဲဒၣ်ဒ်တစးစိလံဘၣ်နီၤ ဆ့ကၤန့ၣ်, နသ့ၣ်ကူဖျါတဘူၣ်ဘၣ်နီၤ. အဝဲကဲထီၣ်ဝဲတၢ်ကီတၢ်ခဲတခါယံၤလီၤ, အဝဲဃ့ဝဲန့ၢ်အါစိလီၤဒီး ကဘၣ်ပာ်ခူသူၣ်ဒၣ်ဂ့ၤဂ့ၤက့လီၤနီၤ. ကဘၣ်ပာ်ခူသူၣ်ဒၣ်ဂ့ၤဂ့ၤန့ၣ်ဒီး အလီၢ်မံတခါဒီး တမ့ၢ်တၢ်ဒိၣ်တၢ်လဲၢ်နီၤ. အဝဲဘၣ်သံးဖးလၢလီၢ်မံဖီလာ်န့ၣ် သံးသံးဝဲဒၣ်န့ၣ် ဘျီအဒွးဝဲဒၣ်လၢ မုၢ်နံၤမုၢ်သီနီၤ, တနံၣ်တဘျီလၢ အဝဲဒၣ် ပှၤတၢ်အိၣ်မ့ၢ်ဂ့ၤ ပှၤဖှီၣ်မ့ၢ်ဂ့ၤ လဲၤဂဲၤကဒံၣ်ပာ်ကဝဲၤန့ၣ် အဝဲအဲၣ်ဒိးလဲၤဝဲဒၣ်က့မ့ၢ်လၢဘူၣ်ပူၤန့ၣ်နီၤ. အဃိန့ၣ် အဝဲမၤပာ်ဝဲဒၣ်တၢ်ကူတၢ်ကၤန့ၣ်နီၤ, ဃ့ပာ်ဝဲဒၣ်န့ၣ် ဒီးအိၣ်အိၣ်ဝဲဒၣ်လီၤတုၤလၢတၢ်ဆၢကတီၢ်ဘၣ်လံနီၤ, တၢ်ဆၢကတီၢ်ဘၣ်လၢအဝဲ ပှၤကလဲၤကရံၣ်လီၤနီၤ. ဝဲအဲၣ်ဒိးလဲၤက့နီၤ. ဒီးသ့ၣ်အမိၢ်ဖိသၣ်န့ၣ် တၢ်တဲအီၤလၢ တနံၣ်ညါဒုး နဘၣ်လိၣ်လဲၤဘၣ်ဒုးဒၣ်, နတၢ်ကူတၢ်ကၤလၢအဂ့ၤတအိၣ်ဘၣ်နီၤတဲဝဲ. လၢမဟိနံၣ်တဟီဒုးဒီး ပလဲၤကိးဂၤဒဲးန့ၣ်ဒၣ် ပတၢ်သူတၢ်သၣ်သ့ၣ်တဖၣ်န့ၣ် အဝဲပှၤအီၣ်ဟုၣ်ဝဲဒၣ်လီၤနီၤ. အဃိန့ၣ် တနံၣ်ညါဒုး နတၢ်ကူတၢ်ကၤလၢအဂ့ၤအီၤဒုးတအိၣ်က့ဘၣ်တဲဝဲ. နတဘၣ်လိၣ်လဲၤဘၣ်တဲဝဲ, အိၣ်ခိးကျိးနီၤတဲဝဲ. အဝဲန့ၣ်သးဘၣ်ဒိညါနီၤ. အကတဲဆၢဒီးတဲဆၢတဘူၣ်ဘၣ်နီၤ. မ့ၢ်တဲဆၢဒီး အဝဲကဘၣ်တၢ်ဒူတၢ်ဃါဒီးအမဲာ်ထံကလီၤဒီးဖဲန့ၣ်လီၤ. ဒီးဒီဖိမိၢ်ခံဂၤန့ၣ် ကလဲၤခံဂၤလီၤနီၤ. တချုးလဲၤဘၣ်ဒုး ဒ်သိးကိးနံၣ်ကိးနံၣ်န့ၣ်တဲဝဲ, ကဘၣ်တ့အီၣ်ကိၣ်တ့အီၣ်နီဖီကသူဟီၣ်ဘီၣ် ဘၣ်လဲၤကၠီမးနီၤ. လဲၤကၠီလီၤ လဲၤပာ်လီၤ နအီၣ်ယတၢ်ယအီၣ်နတၢ်ယဲန့ၣ်သု. ဘျီဒီးဘၣ်ကယၢကယဲအသးဒီး လဲၤကူလဲၤကၤ လဲၤခိၣ် မၤဂ့ၤထီၣ်လၢခိၣ်သၣ်ဃ့ခွံထီၣ်ဧါ မ့ၢ်သံၣ်ထီၣ်ဧါ မၤယဲလၢသ့ၣ်ညါဘၣ်နီၤ. မၤဃံမၤလၤထီၣ်သးန့ၣ် အဝဲဘၣ်မၤစၢၤဝဲဒၣ်ဝဲဒီဖိမိၢ်ခံဂၤန့ၣ်နီၤ. လၢကစၢ်ဂီၢ်ဒုး အဝဲမၤဘၣ်တၢ်နီတမံၤဘၣ်နီၤ, မၤဃံဘၣ်သးနီတစဲးဘၣ်, အဲၣ်ဒိးလဲၤတလဲၤဘၣ်ဘၣ်. ဘျီတုၤလၢဝဲဒီဖိမိၢ်ခံဂၤန့ၣ်လဲၤဘျီန့ၣ် အဝဲလဲၤထံၣ်အိၣ်လၢတၢ်ဃၢၤထံးန့ၣ်ဘျီ အဝဲဟီၣ်ဒီးလီၤနီၤ. ဟီၣ်ဟီၣ်ဒၣ်ဘျီဒုး ဖုသးပှၢ်တဂၤန့ၣ် ဖျါကဒီးလံတဲဒၣ်. ဖုသးပှၢ်တဲဒၣ် နတဘၣ်ဟီၣ်ဘၣ်နီၤ, နမ့ၢ်အဲၣ်ဒိးလဲၤနလဲၤဃီတဲဝဲဒၣ်. သးကအိၣ်ခိးန့ၣ်ဒီး နကျိးဒၣ်ဝဲနီၤ. အဝဲသးခုညါနီၤ. အဝဲတဖိက့ၤလုၢ်ထံလုၢ်နိဘျီ ကၤထီၣ်ဒၣ်ဆ့ကၤဖဲဃ့န့ၢ်ဝဲဒၣ်လၢ ညၣ်ဃံထူအိၣ်န့ၣ်နီၤ. ကၤထီၣ်န့ၣ် ကွၢ်လီၤသးန့ၣ်ဂ့ၤညါနီၤ. ဘျီဒီးလၢခီၣ်ဖံးန့ၣ် အတၢ်လဲၤလၢကစၢ်ဂ့ၤမးနီၤ. ဘျီအဝဲပီၢ်ထီၣ်ကျဲဒီးလဲၤက့လီၤနီၤ. လဲၤတထံၣ်န့ၣ် တလဲၤကျဲတဘိဃီလၢအဝဲ အမိၢ်ယၢ်လၢအဒ့မုၣ်လဲၤဘၣ်နီၤ. အဝဲလဲၤကျဲလၢအဂၤတဘိက့နီၤ. အလဲၤလၢလဲၤတုၤဆိတဘိမးနီၤ. ဘျီဝဲလဲၤတုၤလီၤန့ၣ်နီၤ, ပှၤပိာ်ခွါသ့ၣ်တဖၣ်န့ၣ် တၢ်ထံၣ်ထီၣ်န့ၣ် တၢ်ကွၢ်ဃီတဂၤဃီလီၤနီၤ. တၢ်ကွၢ်ဃီတပူၤဃီဖဲအိၣ်လီၤနီၤ. ပှၤပိာ်ခွါဒ်န့ၣ် တနီၤနီၤန့ၣ် ဘၣ်လၢအဂဲၤကရံၣ် အတွဲထီၣ်သးလၢပှၤပိာ်မုၣ်န့ၣ်နီၤ. အဝဲတၢ်ထံၣ်ထီၣ်ဘျီ တၢ်ပျၢ်က့ၤပှၤပိာ်မုၣ်က့ဘျီ တၢ်ဟဲဃီၤလၢအအိၣ် တၢ်ဟဲကွၢ်ဒီးအီၤန့ၣ်နီၤ. ဘျီပှၤမဲာ်ချံကိးတိၢ်ဒဲးန့ၣ် တၢ်ကွၢ်ဖှိၣ်အီၤန့ၣ် ဖဲဘျီဒီး အမိၢ်ဖိသၣ်လၢအဝဲဒ့မုၣ်န့ၣ် အတၢ်ကွၢ်ကွၢ်အီၤဘျီဒီး တၢ်ဟဲဘူးအီၤလၢအီၤလီၤနီၤ. တၢ်ဟဲဘူးအီၤလီၤဘျီ အဝဲကွၢ် ကွၢ်ဃီၤဝဲအမဲာ်တဘူးအသးလၢတၢ်ကွၢ်နီၣ်ကဘၣ်နီၤ. နာ်က့သ့ၣ်န့ၣ် အဝဲနၢ်ဟူဝဲဒၣ်လၢအဒ့မုၣ်အတၢ်တဲဝဲဒၣ် အတၢ်မ့ၢ်သၣ်လီၤဂာ်လိာ်သးလၢအဝဲဒၣ်ဖိၣ်ဃဲမုၣ်ဖိနီၤ. အဝဲတဲဒၣ်အမိၢ်န့ၣ် အဝဲနၢ်ဟူချုးတၢ်ဘျီဒီး အသးလၢကွၢ်နီၣ်ကဘၣ်ယံၤဘျီဒီး အဝဲတံၢ်ဒၣ်လီၤနီၤ. တံၢ်ဒၣ်လီၤဒီး လၢတၢ်တပလီၢ်ပဒီသးဘၣ်ဘျီ အခီၣ်ဖံးန့ၣ်ထူၣ်ဖျဲးဝဲဒၣ်တကပၤနီၤ. နာ်က့သ့ၣ်အဝဲတနီၣ်သးဘၣ်နီၤ. တၢ်လၢပူၤကွံာ်န့ၣ် အမၤတဒိးညီနုၢ်ခီၣ်ဖံးဘၣ်နီၢ်ဆိနီၤ. လၢအခီၣ်ဖံးထူၣ်ဖျဲးတကပၤ အဝဲနီၣ်သးဘၣ်ဘျီ အဝဲစံၣ်စံၣ်စံၣ်လီၤက့ၤတုၤဒၣ်လၢဟံၣ်န့ၣ် က့ၤတုၤလၢဟံၣ်ဘျီဒီး တဖိဘျ့လီၤဝဲ ဆံးဘုၣ်ဆံးကၤလၢအဂ့ၤဒိၣ်န့ၣ်ဘျီဒီး ကၤထီၣ်ကဒီးဆ့ကၤဃးနါဒီးလံနီၤ. ဘျီအိၣ်ဆ့ၣ်နီၤအိၣ်ဝဲဒၣ်ကဲန့ၣ် အိၣ်တကၠိၢ်ဖိလီၤဒီး အမိၢ်ယၢ်လၢအဒ့မုၣ်ဟးက့ၤတုၤလံနီၤ. ဟးက့ၤတုၤလီၤ ဝဲထံၣ်ဝဲဒၣ်အတၢ်ဆ့ၣ်နီၤအိၣ်ယဘျီ အီ တမ့ၢ်ဘၣ်မၢ အဝဲအိၣ်အတဲထီၣ်ဝဲဒၣ်န့ၣ် အတဲလိာ်သးန့ၣ် တမ့ၢ်မၢဒ်ဝဲတၢ်အိၣ်လၢဟံၣ်လီၤမၢနီၤ. ဘျီအိၣ်အိၣ်န့ၣ် တဲဒၣ်ဝဲပိာ်ခွါဒိၣ်န့ၣ်နီၤ အကီၣ်ကးဝဲဒၣ်ဝဲ ပှၤပိာ်မုၣ်ဧါန့ၣ် အဂ့ၢ်န့ၣ် တဲဒၣ်ဝဲပိာ်မုၣ်ဧါဒိၣ်တၢ်ဂ့ၤမးတဲဒၣ်န့ၣ်, အတၢ်အိၣ်ဟံၣ်တဝီဖဲလဲၣ်သ့ၣ်ညါဘၣ်နီၤ ဝဲတထံၣ်ဘၣ်နီတဘျီဘၣ်တဲဒၣ်, တၢ်ဒိၣ်တၢ်ဂ့ၤမးလၢအခီၣ်ဖဲတခွဲးလီၤအဲၣ်မးတဲဒၣ်နီၤ. တဲတဲလီၤတၢ်ဟူဒၣ်လၢစီၤပၤနၢ်ပူၤန့ၣ်, ဟူလၢစီၤပၤနၢ်ပူၤလီၤဒီး စီၤပၤန့ၣ်တၢ်ကလုၢ်လီၤလီၤနီၤ. တဲဒၣ်ဃုန့ၢ်သးပှၤပိာ်မုၣ်ဧါန့ၣ်မ့ၢ်ဘၣ်တဲဒၣ်နီၤ သးဘၣ်သးထံၣ်တဂၤက့ၤတဲဒၣ်. ဘျီဝဲဃုဘၣ်ဘၣ်နီၤ, ပှၤဃုဝဲဝဲဃုတဘၣ်ဘျီဒီး အဝဲလဲၤထံၣ်ဝဲဒၣ်ပှၤပိာ်ခွါဒိၣ်န့ၣ် ပှၤပိာ်ခွါလၢအတၢ်ထံၣ် အတၢ်တွဲဘၣ်လိာ်သးလၢပှၤပိာ်မုၣ်ဧါန့ၣ်, တဲဒၣ်ပှၤပိာ်မုၣ်ဧါန့ၣ် ဟံၣ်အိၣ်ဖဲလဲၣ်နီၤ. တဲဒၣ်ပတသ့ၣ်ညါက့ဘၣ် အဝဲကစၢ်စီၤပၤဧၢ တဲဝဲဒၣ်. သုသ့ၣ်ညါ သုသ့ၣ်ညါဘၣ်သ့ဘၣ်တဲဝဲဒၣ်န့ၣ်. ဘျီဒီးပှၤတသ့ၣ်ညါဘၣ်နီၤ, အစီၤပၤဒီးဆိကမိၣ်လၢပှၤလံၣ်အီၤန့ၣ်, တဲဒၣ်တီၢ်ဆါအီၤတဲဝဲဒၣ်န့ၣ် ဒ်သိးတဲဖျါဝဲန့ၣ်, ဒီးနတီၢ်ဆါသ့ၣ်ဒီးပှၤတသ့ၣ်ညါဘၣ်ဒီးနမၤဘၣ်နီၤ. အံၤဘျီပျၢ်က့ၤဝဲဒၣ်, ဘျီတဲဒၣ်အံၤန့ၣ် ဒ်သိးအဝဲဟု ပှၤပိာ်မုၣ်ဧါန့ၣ် ပှၤကထံၣ်န့ၢ်က့ၤအီၤန့ၣ်နီၤ. ခီၣ်ဖံးတပၤအံၤတဲဒၣ် ပှၤပိာ်မုၣ်အိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် မၢတၢ်ဒီပၠးကိးဂၤကိးဂၤနီၤ မုၣ်ကနီၤဖိဒိၣ်န့ၣ်. ဘျီပှၤ စီၤပၤပျဲၢ်န့ၣ်လၢသုးသံၣ်သုးဘိဒိၣ်န့ၣ် ပီၢ်လိာ်သးခံန့ၣ်နီၤ ဟးဃုပှၤပိာ်မုၣ်ဧါန့ၣ်, ပှၤဟံၣ်ပှဲၤဖျၢၣ်လၢအဖိမုၣ်အိၣ်န့ၣ် ဒိးဒီပၠးကိးဂၤန့ၣ် တၢ်တဘၣ်ဘၣ်န့ၣ်. ဘျီလဲၤလဲၤဘျီဒီး လဲၤတုၤညီလၢအဝဲဖိၣ်ဃဲမုၣ်ဖိအမိၢ်ယၢ်အိၣ်န့ၣ်နီၤ. ခဲအံၤဒီး ဖိၣ်ဃဲမုၣ်ဖိအမိၢ်ယၢ်ဒီးသ့ၣ်ညါဒၣ်လံနီၤ. အဝဲဒၣ်ပှၤကမၢပှၤပိာ်မုၣ်သ့ၣ်တဖၣ်န့ၣ် ဒီပၠးထီၣ်ခီၣ်ဖံးလီၤနီၤ. အဝဲတအဲၣ်ဒိးဝဲဒၣ်လၢဖိၣ်ဃဲမုၣ်ဖိန့ၣ်ဒီဘၣ်ဘၣ်နီၤ. အဝဲဒုးဃာ်ညီဝဲဒၣ် ပ့းဃာ်ဝဲခံဆွံၣ် ဘျီ စီၤပၤပျဲၢ်လၢအဝဲဒၣ် သုးဒူၣ်န့ၣ်ဟီဒီးလဲၤဘျီဒီး တဲဒၣ်လၢနဟံၣ်န့ၣ် နဖိမုၣ်အိၣ်ဂၤဧါနီၤ. အဝဲတဲဝဲဒၣ်န့ၣ် သးဖိမုၣ်အိၣ်တဂၤတဲဒၣ်နီၤ. နဖိမုၣ်မ့ၢ်အိၣ်န့ၣ် တဲဒၣ်စီၤပၤတၢ်ကလုၢ်လီၤလၢဘၣ်ဒီပၠးအီၣ်ခီၣ်ဖံးနီၤ. ဘျီဖိမုၣ်န့ၣ်သးခုညါသးတနီၤညါနီၤ. အဝဲတဖိဒိးထီၣ်ထံၣ်န့ၣ် တၢ်ခီၣ်ဒိၣ်အဲနီၤ, နီၢ်ဒိၣ်နီၢ်ဘီၣ်ယဲနီၤ. ဆွံလီၤဝဲကြီခီၣ် ခီၣ်နၢခံဘိယဲလီၤ တဲဝဲဒၣ် တၢ်တဘၣ်ခီၣ် တၢ်တဘၣ်ခီၣ်လီၤဒီး စီၤပၤပျဲၢ်ဒိၣ်န့ၣ်နံၤနံၤ, သုးခိၣ်ဂၤန့ၣ် နံၤတပှၢ်န့ၣ် မ့ၢ်ဂီၤနါကွံလၢကၠီၣ်နီၤ, လၢသုးဖိဒိၣ်န့ၣ်နံၤနီၤ. အဝဲ အမိၢ်တဂၤန့ၣ်ဒီး ဘၣ်သးဒူတၢ်ဒူဝဲတဘူၣ်ဘၣ်နီၤ, တၢ်ကဲစီၤပၤပျဲၢ်နီၤ. ဘျီဝဲတၢ်က့ၤကဒီးဝဲဒၣ်န့ၣ်နီၤ. တုၤလၢတၢ်က့ၤလီၤဒီး က့ၤအီၤလၢစီၤပၤန့ၣ်သးတမုာ်ဘၣ်တဲဝဲဒၣ်, လဲၤဃုဒီးတဘျီဒီးတဲဒၣ်နီၤ. တၢ်တဘျီညါဒုးတဲဒၣ် ဟ့ၣ်လီၤတၢ်ကလုၢ်လၢဃ့ဃ့လီၤနီၤ. ပှၤတဂၤဂ့ၤတဂၤဂ့ၤလၢအပာ်ခူသူၣ်ဃာ်ဖိမုၣ်န့ၣ်တဲဝဲဒၣ်, သးမ့ၢ်သ့ၣ်ညါဒုး သးကဟ့ၣ်အတၢ်ကမၣ်လီၤတဲဝဲဒၣ်, ကဘၣ်အိၣ်လၢဆိးပူၤတစိၤသးလီၤတဲဒၣ်နီၤ. ဘျီဝဲဘျီဒီး အမိၢ်ယၢ်ဒီးပျံၤတၢ်နီၤ. ပျံၤဘျီဒီး အပာ်ဖျါထီၣ်ဝဲဒၣ်ဖိၣ်ဃဲမုၣ်ဖိန့ၣ်နီၤ. ဖဲလီၤဒီး ဖိၣ်ဃဲမုၣ်ဖိဟဲဒီပၠးလီၤဒီး တၢ်ဘၣ်ဝဲအခီၣ်မဲာ်ကလးနီၤ. တၢ်ဘၣ်အခီၣ်မဲာ်လီၤဒီး စီၤပၤပျဲၢ်ဒိၣ်တဲအီၤနီၤ, အံၤဒုးပကလဲၤဂုာ်နၤလၢ စီၤပၤအိၣ်လီၤနီၤ. ဘျီတဲတၢ်ကူတၢ်ကၤလၢအဂ့ၤတအိၣ်ယါနီၤ. အတၢ်အိၣ်ဘျုးဆိယါဝဲဒၣ် ဟုဖိၣ်ဃဲမုၣ်ဖိတဲပၠးဝဲန့ၣ်နီၤ. ဘျီအဒ့မုၣ်အန့ၣ် မဲာ်ကျိၣ်လၢကၠီနီၤ. ဘျီဝဲက့ၤဟံးန့ၢ်ကဒီးအခီၣ်ဖံးလၢအိၣ်တီၢ်တပၤန့ၣ် ဒိးထီၣ်ဝဲဒီးတၢ်အိၣ်ဝဲခံပၤဒီး ဘၣ်လိာ်သးမဲာ်ဝဲဒၣ်န့ၣ်နီၤ. ဘျီက့ၤကၤထီၣ်ဆ့ကၤလၢအဃံန့ၢ်ဝဲဒၣ်လၢညၣ်ထူ, ညၣ်ဃံထူအိၣ်န့ၣ်ဒီး အတၢ်လဲၤလၢကစၢ်ဖဲညါဂ့ၤဖဲညါနီၤ. ဒီးဖဲဘျီဒီး အဝဲပှၤမၢလဲၤထီၣ်ဆ့ၣ်နီၤလၢတၢ်ဆ့ၣ်နီၤလိၤန့ၣ်နီၤ, ပှၤကယီၤထီၣ်လီၤနီၤ. အမိၢ်ယၢ်န့ၣ် သးပှံၤထီၣ်ညါ ကဘၣ်သးဒူဘၣ်သးဝဲဒၣ် အဖိမုၣ်ဂၤန့ၣ်နီၤ. အဝၤဖိဂၤန့ၣ် နာ်က့ၤသ့ၣ်အထံၣ်ဒၣ်လၢစီၤပၤပျဲၢ်န့ၣ် အတၢ်ဟ့ၣ်လီၤဝဲတၢ်ယူးယီၣ်တၢ်ဘါထီၣ်ဘျီဒီး အဝဲ အတဲမုာ်ကဒီးတၢ်လီၤ တဲလီၤသးကညီၤသးနီၤ, တဲသးဘၣ်ဖှီၣ်သးဒ်သိး ကဘၣ်လီၤဖးလီၤ အဝဲဟီၣ်ထီၣ်ယၢၤထီၣ်ယဲန့ၣ်မးနီၤ. စီၤပၤပျဲၢ်အိၣ်ခိးတကၠိၢ်ဖိလၢအမိၢ်ယၢ်ဟီၣ်ဝံၤလီၤဒီး ဘျီဝဲယီၤထီၣ်ဝဲဒၣ် ဖိၣ်ဃဲမုၣ်ဖိလီၤနီၤ. တုၤလၢဖိၣ်ဃဲမုၣ်ဖိလဲၤတုၤလၢစီၤပၤဒူၣ်ပူၤလီၤန့ၣ်နီၤ, စီၤပၤထံၣ်ထီၣ်န့ၣ် သူၣ်အိၣ်သးအိၣ်ဝဲဒၣ်ထံၣ်ဃီလီၤနီၤ. ဒီးစီၤပၤတဲအီၤနီၤ, အအံၤဒုး သးနၢ်ဟူလၢနအိၣ်လၢ ညၣ်ဃံအသူပူၤတခါအဃိန့ၣ်ဒီး ဃ့န့ၢ်ဝဲသးလၢသးထူနီၢ်သၢကျီၢ်မးနီၤ. ဘျီဃ့ထီၣ်န့ၢ်ဝဲဒၣ်ဒီး အန့ၢ်ဝဲဒၣ်ထူသၢကျီၢ်ပှၢ်တၢ်နီၤ. ဖဲလီၤဒီး အဝဲစီၤပၤန့ၣ် ဒိးတ့ဒိးဖျီဝဲသးလၢအဝဲ ဖိၣ်ဃဲမုၣ်ဖိဒီး ဖိၣ်ဃဲမုၣ်ဖိခါန့ၣ်ဒီး အဝဲကဲထီၣ်ဝဲဒၣ်စီၤပၤအမါဒီး အဝဲအိၣ်မုာ်ဆိးပၢၤဘၣ်ဝဲဖဲန့ၣ်လီၤနီၤ. ဒီးတၢ်တဲဖျၢၣ်ဒီး အကတၢၢ်ဝဲဒၣ်ဖဲအံၤလီၤနီၤ. တၢ်ဘျုးလီၤ.